ကဲကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ ဘၣ်သးတဲဝဲဒၣ်တၢ်ကစီၣ် ဖုၣ်ဖုၣ်ဖိကအိၣ်ဝဲဒၣ်တခါခံခါသၢခါန့ၣ်လီၤ. အဝဲ တၢ်ကစီၣ်တၢတၢတခါန့ၣ် အဝဲသုးက့သၢတၢ်ဒုးအတၢ်ကစီၣ်, ဒီးတၢ်ကစီၣ်ခံခါတခါန့ၣ် အဝဲသုးက့ခံအတၢ်ဒုးအတၢ်ကစီၣ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲ ရၢၢ်ခၢၣ်အတၢ်ဒုးအတၢ်ကစီၣ် လၢကၠီဖၠူၣ်သ့ၣ်တဖၣ်န့ၣ် ဒိၣ်ထီၣ်အါထီၣ်ဝဲဒၣ် ရုၢ်ရုၢ်န့ၣ်လီၤ. ဒီးဆူမဲာ်ညါတခါ အဝဲ အံၣ်စရ့လး တကျိးဝဲဒၣ် အံၣ်ရၣ်, ဒီးအံၣ်ရၣ်ဟီဒုးမ့ၢ်ပှၤမၤစၢၤအိၣ်ပှ့ၤဖုပှ့ၤဖု, နာ်က့ဟီဒုးအံၣ်စရ့လး ခီဒုးပှၤမၤစၢၤအိၣ်လီၤတံၢ်လံန့ၣ် အဝဲမ့ၢ်ဝဲဒၣ် တၢ်ကစီၣ်လၢပအဲၣ်ဒိးပာ်ဖျါန့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်လၢ ခေတ်သစ် Media အပူၤ, နာ်က့ခဲအံၤန့ၣ် PDF မ့ၢ်ဂ့ၤ KNLA မ့ၢ်ဂ့ၤန့ၣ် မၤသးဒ်သိးတၢ်လီၢ်တၢ်ကျဲလၢမုၢ်တဘူးဒီးထံဆၢကီၢ်ဆၢသ့ၣ်တဖၣ်န့ၣ် တၢ်ကစီၣ်သ့ၣ်တဖၣ်န့ၣ် ဟးထီၣ်တညီ ခီပညီတဖီပှၢ်ဝဲဒၣ် ချ့ချ့ဘၣ်မ့ၢ်နီၤ, မ့ၢ်သ့ၣ်ညါဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ် ခီဖျိလၢတၢ်ဘၣ်ဒိဘၣ်ထံးမ့ၢ်ဂ့ၤ, ဒ်သိးလၢတၢ်ဘံၣ်တၢ်ဘၢမ့ၢ်ဂ့ၤ, ဒီးလၢဒူဖိသဝီဖိအဂီၢ်မ့ၢ်ဂ့ၤ, တၢ်လီၤဖျဲးလီၤဟိသုတအိၣ်တဂ့ၤအဂီၢ်ခီဒုးမၤသး အမ့ၢ်တဘူးဒီးကီၢ်ဆၢန့ၣ် ပှၤပၢဃာ်အီၤန့ၢ်ဒိတကဲးမ့ၢ်နီၤ, အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲပာ်ဖျါန့ၣ်လီၤ. ဒီးအဝဲန့ၣ်တၢ်ကစီၣ်န့ၣ် အဝဲဒ်အံၤ, ပယီၤအသုး လၢအအိၣ်ဘူးဝဲဒၣ်ဖဲပကတဲလၢလၢၢ်ဒိၣ် ဒီးနးသးကွ့အဘၢၣ်စၢၤဖဲန့ၣ်န့ၣ် ဖဲလၢလါ ယူၤ မဟါဂီၤ 9 သီန့ၣ် အဝဲပထံၣ်ဘၣ်လၢပှၤလဲၤခးဝဲဒၣ် KNLA ဒီး PDF သ့ၣ်တဖၣ်န့ၣ် လဲၤခးဝဲဒၣ်အီၤ, ဒီးအဝဲန့ၣ်န့ၣ် ပယီၤအသုးန့ၣ် တၢ်ထံၣ်န့ၢ်ဝဲဒၣ်အစိၣ်သံဝဲဒၣ်ဃိးဂၤန့ၣ်လီၤ. ဒီးသံဝဲဒၣ်ဃိးဂၤဒီး အတၢ်စုကဝဲၤသ့ၣ်တဖၣ်န့ၣ် ပှၤမၤန့ၢ်ဝဲဒၣ်အီၤ တနီၤစ့ၢ်ကီးန့ၣ်လီၤ. န့ၢ်ဝဲဒၣ်စၢဘၢတခိၣ် ဒီးအချံန့ၣ်နွံဖျၢၣ်ဃိးဖျၢၣ် ဒီးပိာ်ယါသ့ၣ်တဖၣ် န့ၢ်စ့ၢ်ကီးဝဲဒၣ်န့ၣ်လီၤ. ဒီးန့ၢ်ဝဲဒၣ်ဒ်အဃိသတးန့ၣ်ဒီး တၢ်ကစီၣ်ပာ်ဖျါဒၣ်လၢပယီၤအသုးခီဒုး လီၤတံၢ်လီၤ. တၢ်ပှၤမ့ၢ်မၤနၢၤအီၤပှဲၤဟီဒုး အတၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်သ့ၣ်တဖၣ်ဟီဒုး ကအိၣ်အါဒံလၢအဂၤ ဒီးတၢ်ဘၣ်ဒိဘၣ်ထံးတဖၣ်စ့ၢ်ကီးန့ၣ် ကအိၣ်ဝဲဒၣ်အါအါဂီၢ်ဂီၢ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဖျါထီၣ်န့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ပယီၤအသုးသ့ၣ်တဖၣ်ဒုးဆှၢတၢ်အီၣ် ဒုး ခဲအံၤန့ၣ် ပှၤမၤထီၣ်တံာ်ကဒါက့ၤ အတၢ်အီၣ်ကျဲမ့ၢ်နီၤ, လီၤဆီဒၣ်တၢ်လၢနးသးကွ့ ဒီးလၢၢ်ဒိၣ်အဘၢၣ်စၢၤဖဲန့ၣ် ပှၤမၤထီၣ်တံာ်, ဘၣ်ဆၣ်သနာ်က့န့ၣ် မ့မ့ၢ်လၢ သုး လၢဟဲထီၣ်တလၢဝဲဒၣ်လၢ ပကတဲလၢ ဟဲထီၣ်တလၢဝဲဒၣ်လၢ ပကတဲလဲၣ် ဟဲထီၣ်တလၢဝဲဒၣ်လၢမုၢ်သဲးသ့ၣ်တဖၣ်ဒုးခဲန့ၣ် ဆှၢဝဲဒၣ်တၢ်အီၣ်တုၤလၢမုၢ်သဲးလံ. ဘၣ်ဆၣ်သနာ်က့ဟီဒုး မ့မ့ၢ်ကထီၣ်ဆူတၢ်မဲာ်ညါဒီး ခဲအံၤဒုး တၢ်စိၤတဘၢဘၢညါအံၤဒုး ဆိကမိၣ်သးဒုး ပယီၤသ့ၣ်တဖၣ်န့ၣ် တိၢ်ဆါသးဖးပ့ၢ်ညါမ့ၢ်နီၤ, တိၢ်ဆါသးမ့ၢ်တပ့ၢ်ဘၣ်ဒုး ကကဲထီၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢအပူၤကွံာ်မဟါကိၣ်ဒုး ထီၣ်တလၢတပၤဟီဒုး ထီၣ်ဝဲဒၣ်တုၤလၢမုၢ်သဲးလံ. ဘၣ်ဆၣ်ဒီးကထီၣ်ဝဲဒၣ်ဆူမဲာ်ညါဟီဒုး တမ့ၢ်လၢကါန့ၣ်ကန့ၢ်ဘၣ်, ဒီးအဝဲမၤဝဲဒၣ်လၢကသ့ၣ်, ကသ့ၣ်န့ၣ်ပှၤလိၣ်တၢ်န့ၣ် ယဆိကမိၣ်သး တၢ်ဘၣ်ဒိဘၣ်ထံးကအိၣ်ဖးရၣ်လီၤ. နာ်က့ဒီး မ့မ့ၢ်လၢကထီၣ်ဝဲဒၣ်လၢချၢၣ်အကၠိ ကထီၣ်ဝဲဒၣ်ဆူ ပအိၣ်ဃ့ခိၣ်ဒီးကလဲၤဝဲဒၣ်တဆီတဆီဒုး ဆိကမိၣ်သးတၢ်ကတုၤလၢ လါအီကူးလွံၢ်နံၣ်အသၢ, ဘၣ်မနုၤလဲၣ်န့ၣ် ပတဲအပူၤကွံာ်မဟါကိၣ်န့ၣ် ဒ်သိးသုးက့ခံန့ၣ် ဆှၢလီၤဝဲဒၣ်ဆူ အဝဲန့ၣ်န့ၣ် ခ့ပူၤသုးန့ၣ်တပၤန့ၣ် ဆှၢဝဲဒၣ် ဒီးတုၤဖဲဃီၣ်ဒီခိၣ်, ဒီးအဝဲန့ၣ်ပှၤတပျုာ်အီၤလၢတၢ်ဘၢၣ်စၢၤဒီး လီၢ်ခံန့ၣ် ပကတဲတၢ်ဟးဂီၤ တၢ်ရဲၣ်တၢ်ကျဲၤဟးဂီၤတဆီတဆီဒီး အဝဲသ့ၣ်တဖၣ်န့ၣ် ထုးလီၤဂာ်သးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလီၤ သုးက့ခံခဲအံၤတၢ်ကစီၣ်န့ၣ် ကဟံးန့ၢ်စ့ၢ်ကီးလၢ ခေတ်သစ် Media ဒီး People's Spring ကွဲးလီၤဝဲဒၣ်န့ၣ်လီၤ. ပယီၤအသုးလၢအအိၣ်ဝဲဒၣ်လၢတီအူ ဒီးအဝဲန့ၣ်န့ၣ် လီၤဆီဒၣ်ထါတဘ့ၣ် အခီပညီန့ၣ် ထီတထိၣ်ကီၢ်ဆၣ်ဟီၣ်ကဝီၤန့ၣ် ပယီၤသုးသ့ၣ်တဖၣ်န့ၣ် အဲၣ်ဒိးမၤပှဲၤထီၣ်က့ၤအသုးဂံၢ်ဘါ တၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢ အဝဲပကတဲလၢ တီအူအဂီၢ်အဃိသတးန့ၣ် အဝဲဆှၢအါထီၣ်ဝဲဒၣ် အပှၤဒ်သိးလၢပကတဲလၢစယါကၠံ သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဆှၢအါထီၣ်ဝဲဒၣ်ဒ်အံၤအဃိသတးန့ၣ်န့ၣ် ဒ်သိးလၢ တၢ် ပကတဲဆှၢအါထီၣ်ဝဲဒၣ်ဒ်အံၤအဃိသတးဒီး ဒ်သိးလၢတၢ်ကီတၢ်ခဲ သုတအိၣ်တဂ့ၤအဂီၢ်ဒီး ခီပညီန့ၣ် မၤပှဲၤထီၣ်ဝဲဒၣ်အသုးဂံၢ်ဘါန့ၣ်လီၤ. ဒီးဖဲလၢအဝဲန့ၣ် ဆှၢပှဲၤထီၣ်ဝဲဒၣ်အသုးဂံၢ်ဘါအဆၢကတီၢ်န့ၣ် ပထံၣ်ဘၣ်လၢအဝဲ KNLA ဒီး PDF သ့ၣ်တဖၣ် ခိးခးအီၤဒီး တၢ်ကစီၣ်ဟးထီၣ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် သံဝဲဒၣ်နွံဂၤ ဒီးတၢ်ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်န့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ် ပယီၤအသုးသ့ၣ်တဖၣ်န့ၣ် ခးတပျုာ်တပျီၤဝဲဒၣ်အကျိဖးဒိၣ်န့ၣ်လီၤ. ဒီးဒ်န့ၣ်အသိး ဆူမဲာ်ညါတခါန့ၣ် လီၤဆီဒၣ်တၢ်လၢရၢၢ်ခၢၣ်မ့ၢ်နီၤ, ရၢၢ်ခၢၣ်န့ၣ် အဝဲတၢ်ဒုးတၢ်ယၤန့ၣ် ဆူၣ်ဒိၣ်မး, လီၤဆီဒၣ်တၢ် ပကွၢ်က့ၤလၢကၠီပသူၣ်န့ၣ် ရၢၢ်ခၢၣ်န့ၣ် စးထီၣ်ထီၣ်ဝဲဒၣ်လၢအဝဲန့ၣ် January, February လံ, ထီၣ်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 ဒီးတုၤလၢခဲအံၤန့ၣ် တပာ်ဖျါတၢ်နီတမံၤဘၣ်. ဘၣ်ဆၣ်သနာ်က့ တၢ်ဒုးန့ၣ်တၢ်ယၤန့ၣ် ဆူၣ်ဝဲဒၣ်ကိးမုၢ်နံၤဒဲးလီၤ. ဒီးပယီၤအသုးန့ၣ် ကမၤန့ၢ်ဝဲဒၣ်တၢ်လီၢ်တၢ်ကျဲန့ၣ် ကအိၣ်ဝဲဒၣ်တနီၤလံ. ဘၣ်ဆၣ်ဒီးဖဲမဟါတနံၤန့ၣ် ယတဲလၢအဝဲန့ၣ်န့ၣ် သိစဲးနံၣ် အဝဲန့ၣ် ယဲၢ်တၢ်ယံၤဖဲန့ၣ်န့ၣ် ပှၤမၤန့ၢ်အီၤဒၣ်သုးရ့ၣ်ခိၣ်တၢ်မနုၤဒီဒူၣ်ဒီထၢ ဒီးသုးက့ခိၣ်သံ, ဒီးတနံၤညါန့ၣ် တၢ်မၤသးလီၤဆီတခါနီၤ, အဝဲန့ၣ်ဒ်သိးခးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်တၢ်လီၤဆီတခါန့ၣ်ဒ်လဲၣ်န့ၣ်, လီၤဆီဒၣ်လၢပယီၤအသုး လၢအဝဲန့ၣ်န့ၣ် ပကတဲဒၣ်လီၤဆီဒၣ်လၢ အဝဲန့ၣ်န့ၣ် ပကတဲသိစဲးလ့ ခီၣ်ချ့သုးရ့ၣ်လၢသိစဲးလ့မ့ၢ်ဂ့ၤ, အဝဲန့ၣ် ငါ အဝဲ ငါသိလ့မ့ၢ်ဂ့ၤ သ့ၣ်တဖၣ်န့ၣ် အဝဲ ပှၤပၢၢ်ဆၢတၢ်ဖိသ့ၣ်တဖၣ် လဲၤခးဝဲဒၣ်ကျိဒိၣ် ဒီးလီၤတ့ၢ်ဝဲဒၣ်လၢအပူၤန့ၣ်လီၤ. ခီပညီလီၤတ့ၢ်ဝဲဒၣ်ဖဲအတြဲၤမဲာ်ညါတၢ်မနုၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ် ပယီၤသုးသ့ၣ်တဖၣ်န့ၣ် သူနၢၤဝဲဒၣ် ကဘီယူၤ ဒီးသူနၢၤဝဲဒၣ် ပကတဲလၢကျိဒိၣ်သ့ၣ်တဖၣ်န့ၣ် ခးဝဲဒၣ်ကံကံကဲးကဲး လီၤဘီလီၤမုၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် အဝဲ မ့မ့ၢ်လၢအဝဲဒနံညါဝံၤတံၢ်က့ၤတၢ်ဟီန့ၣ် အဝဲ စ့ယီၤ သိသးဝဲဒၣ်လၢ အဝဲန့ၣ်ကြၢးဝဲဒၣ်လၢပယီၤအသုးလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် ကြၢးလၢအဝဲန့ၣ်န့ၣ် မၤဝဲဒၣ်ပကတဲလၢဖျိထီၣ်ဝဲဒၣ်ချ့ချ့ တၢ်လၢ AA န့ၣ် ပှၤဒုးတၢ်ယၤတၢ်န့ၣ် မ့ၢ်ဝဲဒၣ်ပှၤလၢ ဖံတကၢ မ့ၢ်ပှၤဒုးတၢ်ယၤတၢ်နီၢ်ကီၢ် မ့ၢ်ပှၤဒုးတၢ်လၢအဝဲန့ၣ် ပကတဲလၢမဟာစစ် ခီပညီန့ၣ် စစ်တပ်စစ်ဆင်ရေး အိၣ်ဝဲဒၣ်လၢလၢပှဲၤပှဲၤလီၤန့ၣ် အဝဲပာ်ဖျါထီၣ်ဝဲဒၣ်န့ၣ် အဃိသတးဒီး ပှၤလၢအခိၣ်နူာ်ခိၣ်ကုအိၣ်သ့ၣ်တဖၣ်ဒီး ပကတဲလၢ သုးအသးကွ့ၢ်ကွ့ၢ်မ့ၢ်နီၤ, သုးအသးကွ့ၢ်ကွ့ၢ်လီၤ. ဒီးဟ့ၣ်လီၤအသးကွ့ၢ်ကွ့ၢ်လီၤ. နပှၤလၢ အအဲၣ်ဒိးတိၢ်သံ တိၢ်ဟါမၢ် တိၢ်ဖီၣ်တိၢ်ယာ်အသး ဒီးမီၤစိရိၤသ့ၣ်တဖၣ်ဒီး အဝဲသ့ၣ်တဖၣ်ဒီး ဆၢထၢၣ်ဂၢၢ်ကျၢၤဒီး မီၤစိရိၤလီၤန့ၣ် အဝဲ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တမံၤဂ့ၤတမံၤဂ့ၤန့ၣ် အဝဲသ့ၣ်တဖၣ်တၢ်မၤအိၣ်ဒီးမၤအိၣ်လီၤ. ပှၤနာ်က့ဒီး ပှၤကလုာ် ပှၤကညီကလုာ်နာ်က့ဒီး တၢ်မၤအိၣ်ဒီးကဘၣ်မၤဝဲလီၤန့ၣ် မ့ၢ်ဒၣ်အမူအဒါစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တဖၣ်လၢ ယအဲၣ်ဒိးတဲပာ်ဖျါအီၤန့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲဒ်လီၤ. အဝဲလီၤဆီဒၣ်တၢ်လၢ အဝဲအံရၣ်ဒီးအံရၣ်တၢ်ဒုးတၢ်ယၤန့ၣ် ဆူၣ်ဒိၣ်မး, ဒီးဆူၣ်ဒိၣ်မးန့ၣ် ဝဲပတဲလၢ နေတန်ရာဟု မ့ၢ်နီၤ, အဝဲန့ၣ် အံၣ်စရ့လးကီၢ်ခိၣ်န့ၣ် စံးဝဲဒၣ်လၢ ခီပညီန့ၣ် ပှၤအံရၣ်ခးသး ဒီဒူၣ်ဒီထၢဘၣ်ဆၣ်သနာ်က့န့ၣ် ခီဖျိလၢအမဲရကၤ ခးလီၤတ့ၢ်ယသးကျိချံပှၤသးတနီၤ, ဒီးဒ်န့ၣ်အသိးဒီးအဝဲန့ၣ်န့ၣ် Jordan စ့ၢ်ကီးန့ၣ် ခးလီၤတ့ၢ်ယသးတနီၤလီၤ. ဘၣ်ဆၣ်ဒီးအမဲရကၤဟီဒုး တဲဝဲဒ်လဲၣ်ဟီဒုး တသ့ၣ်ညါဘၣ်. နမ့မ့ၢ်လၢ Jordan ဟီန့ၣ် စံးဝဲဒၣ်လၢ အတဟဲခီကပာ်ဝဲဒၣ်သးကီၢ် ဒ်သိးလၢအဝဲန့ၣ် သးထံဖိကီၢ်ဖိသ့ၣ်တဖၣ် သုတဘၣ်ဒိဘၣ်ထံးတဂ့ၤ, ဒီးသုတပျံၤတၢ်ဖုးတၢ်တဂ့ၤအဂီၢ်ဒီး သးမူသးဒါအိၣ်လၢသးဘၣ်ခးလီၤတ့ၢ်န့ၣ်လီၤန့ၣ် အဝဲတဲဖျါဒၣ်တၢ်ကစီၣ်ဒ်န့ၣ်. အဃိသတးဒီး နမ့ၢ်ကွၢ်က့ၤလၢ အတဲတၢ်ဒၣ်တၢ်ဘၣ်လီၤမ့ၢ်နီၤ. နာ်က့တၢ်ကစီၣ်အါထီၣ်ဝဲဒၣ်တနီၤနီၤလၢ အဝဲန့ၣ်န့ၣ် ပှၤရ့ဒိၣ်လၢ Iran သ့ၣ်တဖၣ်န့ၣ် အဝဲ ပကတဲန့ၣ် ဃ့ဝဲဒၣ်ဆူ အဝဲန့ၣ်န့ၣ် ပကတဲလၢ Russia လံမ့ၢ်နီၤ. အဃိသတးန့ၣ် တနံၤညါတဲအီၤ ယပှဲၤမူခိၣ်ဆူလံတၢ်ဘျုးလီၤ.